ယွၤလၢအမၤတၢ်အဒိၣ်လၢပဂီၢ်ဒီးဒုးသးခုပှၤလၢအဃိတဂၤ, မ်အမံၤဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. စံးဘျုးကစၢ်ယွၤ ဒိၣ်ဒိၣ်အါအါ, ဂ့ၤဒ်လဲၣ်န့ၣ် အဝဲတိာ်ပာ်တၢ်ဆၢကတီၢ်လၢပဂီၢ်ကိးဂၤဒဲး, ဒီးမ့ၢ်တၢ်ဆၢကတီၢ်လၢအဘၣ်လီၢ်ဘၣ်စး ဘၣ်ဘျီးဘၣ်ဒါ လၢပတသ့ၣ်ညါအီၤအခါဒၣ်လဲာ်န့ၣ်လီၤ. ယထံၣ်ဖိခွါသရၣ်ဒိၣ်အဲၣ်လီၤလး and doctor to be ဘၣ်နီၤ, ယမ့ၢ်ကိးဘၣ်ယဖိသ့ၣ်တဖၣ် Reverend Doctor သရၣ်ဒိၣ်ဘၣ် သးခုဒိၣ်မးဘၣ်နီၤ. ပထံၣ်လီၤပသးလၢတချုးလၢ 2019 န့ၣ် ယတဲအီၤ ယကလဲၤဟးလၢနအိၣ်တဘျီ, ဒီးအဝဲတဲလၢတၢ်သူၣ်ခုသးခု ဟဲ, ဘၣ်ဆၣ်န့ၣ်တဲဆိဘၣ်နီၤ, ဒ်သိးတၢ်ရဲၣ်လီၤကျဲၤလီၤသုတဒီကထြၢသးန့ၣ် လၢခံဒီးပတထံၣ်လီၤပသးဘၣ်, ဒီးလၢခံဒီး ဒ်ပသ့ၣ်ညါအသိးန့ၣ်နီၤ, 20 အစးထီၣ်ဖိန့ၣ်လၢ COVID ဒီးအခဲ လၢတၢ်တမုာ်တခုၣ်, ဘၣ်ဆၣ်န့ၣ် တၢ်ဆၢကတီၢ်ကစၢ်ယွၤကတဲာ်ကတီၤန့ၢ်ပှၤအခဲအံၤလီၤဘၣ်နီၤ, အခဲအံၤလီၤ. ယနီၢ်ကစၢ်ဒၣ်ယဲလၢနီၢ်ခိနီၢ်ခီ လၢဆီၣ်တံၢ်သီတၢ်ဘါသရိာ်ပူၤ ယလဲၤတတုၤသနာ်က့ဘၣ်နီၤ, အခဲအံၤအိၣ်လၢယဟံၣ်, ဒီးယဘူၣ်သကိးဘါသကိးဘၣ်တၢ်, ဒီးဆီၣ်တံၢ်သီတၢ်အိၣ်ဖှိၣ်ဖိမ့ၢ်ဂ့ၤ, ပှၤလၢအိၣ်လၢတၢ်လီၢ်ကိးပူၤဒဲး ဖဲမုၢ်ကပပှၤပလၢၢ်စ့ၢ်နီၤ အဝဲ ဆၢဂ့ၤဆၢဝါဝဲ ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ဆိ ပနၤလၢမ့ၢ်ပကအိၣ်လၢတၢ်လီၢ်အါပူၤအါတီၤ, အဃိန့ၣ်ဒီးစံးဘျုးကစၢ်ယွၤ လၢအဝဲအတၢ်ဆိၣ်ဂ့ၤ, အဒိမ့ၢ်န့ၣ် ပမ့ၢ်လဲၤတုၤလၢမဲာ်သကိးမဲာ်ဒၣ်လဲာ်, အန့ၣ်ဒုး ဘၣ်သ့ၣ်သ့ၣ် ပကထံၣ်လီၤဒၣ်ပသးဖဲပှၤအိၣ်လၢတၢ်လီၢ်ဖဲန့ၣ်လီၤနီၤ, အခဲဒုးတၢ်လီၢ်အါပူၤအါတီၤ, အဃိန့ၣ်ဒီးအဝဲန့ၣ် ကစၢ်ယွၤမၤတၢ်အဒိၣ်လၢပဂီၢ်, ဒီးဒုးသးခုပှၤ လၢကျဲလၢပနၢ်တပၢၢ်ဘၣ်အပူၤန့ၣ်လီၤ. ဒီးဖဲမုၢ်ကပပှၤပလၢၢ်စ့ၢ်နီၤ အဝဲဖးဖျါထီၣ်ဝဲ, ဒီးအဝဲ ဟံးတီန့ၣ်နီၤ, အဝဲတဲအမိၢ်စတဲန့ၣ် ပတကိးအမံၤလၢလၢပှဲၤပှဲၤ, အမိၢ်စတဲ ယကနၣ်အမိၢ်စတဲမုၢ်န့ၣ်ဒ် Reverend Doctor Stella May ဘၣ်နီၤ, အဃိန့ၣ်ဒီး အဝဲဖးထီၣ်ဝဲလံာ်စီဆှံခံတီၤ, ဝဲပသ့ၣ်ညါလီၤ, အခီၣ်ထံးတတီၤန့ၣ် မ့ၢ်ဒၣ်လံာ်ယိၤၡူ လၢအဝဲပညီနုၢ်နၢ်ဟူအီၤ ဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါ, ဒီးပသူညီနုၢ်အီၤ, ဒီးပှၤစံၣ်တဲၤတဲလီၤတၢ်သ့ၣ်တဖၣ်တဲညီနုၢ်ဝဲ, ဘၣ်ဆၣ်န့ၣ် ပကနၣ်အီၤတလၢကနၣ်နီတဘျီဘၣ်, တၢ်ဂ့ၢ်တၢ်ကျိၤသ့ၣ်တဖၣ် တမ့ၢ်တၢ်တဲမုာ်နၤဘၣ်, တမ့ၢ်တၢ်တဲလၢ ပအိၣ်ပျ့ၤတၢ်အံၤ တဲဒီးမုာ်နၤလၢပသးဘၣ်. မ့မ့ၢ်တခီမ့ၢ်တၢ်အမ့ၢ်အတီလၢအိၣ်လၢပလံာ်စီဆှံညါပူၤ လၢကစၢ်ယွၤကတိၤတ့ၢ်တၢ်, ဒီးစီၤယိၤၡူ ဖဲလၢအဝဲဘၣ်ဖီၣ်ထီၣ် တၢ်ဖံးတၢ်မၤလၢစီၤမိၤၡ့ပာ်တ့ၢ်ဝဲ, ဒီးအဝဲထံၣ်ဝဲပှဲၤမဲာ်ပှဲၤနါလၢပှၤတဖုအံၤန့ၣ် ဝါလီၤဝါလီၤဒီး ထဲကဒိသံနါ ဝီသံနါ အီၣ်သံနါ လီၤပျံၤဖးဒိၣ်ညါဘၣ်နီၤ. အဃိန့ၣ်ဒီးကစၢ်ယွၤအၢၣ်လီၤအီၤ လၢတၢ်ကတိၤလၢ ယွၤနကစၢ်ကအိၣ်ဒီးနၤ ဖဲမုၢ်ကလၢလံာ်ရိမ့ၤန့ၣ်တဲ ကစၢ်ယွၤမ့ၢ်အိၣ်လၢပတကပၤန့ၣ် ပှၤကညီကမၤပှၤဒ်လဲၣ်ဒ်လဲၣ်န့ၣ် ပတပျံၤတၢ်အၢဘၣ်. အဃိန့ၣ်ဒီးတဂီၤညါအံၤ တၢ်လၢယသးအိၣ်ဟ့ၣ်ခီဟ့ၣ်နီၤဟ့ၣ်ဂံၢ်ဟ့ၣ်ဘါ ပဝဲယွၤအပှၤဂီၢ်မုၢ်သ့ၣ်တဖၣ်န့ၣ် တၢ်ဂ့ၢ်လၢအမ့ၢ်ဝဲဒၣ် တၢ်အဂ့ၤကတၢၢ်န့ၣ် မ့ၢ်ယွၤအိၣ်ဒီးပှၤလီၤ. The best of all is God with us. အဝဲန့ၣ်မ့ၢ်ဒၣ် Charles Wesley အတၢ်ကတိၤလီၤ. Charles Wesley အတၢ်ကတိၤလီၤ. ဖဲမုၢ်ကလၢထါသးဝံၣ်လၢပသးဝံၣ်ညိကွံာ်ယၤတဂ့ၤ, အဝဲန့ၣ်န့ၣ် အါတက့ၢ်ပသးဝံၣ်အယုၢ်ဝဲန့ၣ်လၢအိၣ်ဘါက့ၤကစၢ်, ပထါသးဝံၣ်ညါ ပမ့ၢ်ပာ်သူၣ်ပာ်သးန့ၣ် အယုၢ်လီၤဂာ်လီၤအသးအပျဲၢ်တလီၤဂာ် တၢ်စၢဃာ်လိာ်ပသး, ဒီးယဘၣ်တိၢ်တၢ်မၤလိန့ၣ် အယုၢ်ဒ်သိးသိးလီၤ. ပသးဝံၣ်ဒုးဘၣ်အီၤ ဘၣ်ဆၣ်န့ၣ် ညီနုၢ်လၢအပျဲၢ်အီၤန့ၣ် ပတပာ်သူၣ်ပာ်သး, ဒီးထါသးဝံၣ်ဝဲစ့ၢ်ကီး ပမ့ၢ်ကွၢ်လၢအဖီခိၣ်ဖဲမုၢ်ကန့ၣ်မ့ၢ်ဒၣ် Charles Wesley ကွဲးဝဲလီၤ. ထါသးဝံၣ်ဝဲအံၤ, အဃိန့ၣ်ဒီး အဝဲအတၢ်ကတိၤလၢအကတိၤတ့ၢ်ဝဲ, ဒီးယကနၣ်ဘၣ်ဘျီးဘၣ်ဒါ လၢပတၢ်အိၣ်မူလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ခီဖျိလၢပတၢ်ကွၢ်ဆၢၣ်မဲာ်အဃိ ပထံပကီၢ်ပသ့ၣ်ညါလီၤ ပှၤအါဂၤ အဝဲသ့ၣ် ကိးသတြီထီၣ်ဝဲ R2P, EU, NU, US ဒီး ASEAN တၢ်ဒ်န့ၣ်သ့ၣ်တဖၣ် ကဟဲနုာ်လီၤဒီးကမၤစၢၤပှၤ လၢကအိၣ်လၢဝဲတကပၤ, အဝဲန့ၣ်မ့ၢ်ပှၤကညီအတၢ်ဆၢမုၢ်လၢ် ဒီးအတၢ်ထံၣ်ဒီးအတၢ်ဃ့လီၤ. ဘၣ်ဆၣ်န့ၣ် ပှၤလၢအိၣ်ဒီးပှၤဒုးအိၣ်ဒၣ်ကစၢ်ယွၤလီၤ. တုၤလၢဆၢကတီၢ်ခဲအံၤန့ၣ် ပှၤလၢဖဲမုၢ်က ပှၤကိးသတြီထီၣ်သ့ၣ်တဖၣ်ဒုး လၢနီၢ်ခိနီၢ်ခီလၢမဲာ်သကိးမဲာ်ဒုး တအိၣ်ဘၣ် ပတထံၣ်ဘၣ်. အဃိန့ၣ်ဒီး အဝဲအံၤန့ၣ်န့ၣ်မ့ၢ်ဒၣ်ပဝဲပှၤကညီ ပတၢ်ဘၣ်သူၣ်ဘၣ်သးလၢပအဲၣ်ဒိး ပှၤလၢပဘၣ်သူၣ်ဘၣ်သး, ပှၤလၢပဘၣ်သူၣ်ဘၣ်သးသ့ၣ်တဖၣ်အိၣ်ဒီးပှၤ, ဒီးတၢ်လၢပကွၢ်အီၤဂ့ၤသ့ၣ်တဖၣ်, ဒီးပ တၢ်ထူးတၢ်တီၤ တၢ်ကူၣ်ဘၣ်ကူၣ်သ့, တၢ်မနုၤမတၤသ့ၣ်တဖၣ်အိၣ်ဒီးပှၤလီၤ. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ် တဂၢၢ်တကျၢၤဘၣ်. အဝဲသ့ၣ်တစိာ်ဖိဒီးဟါမၢ်န့ၢ်ပှၤလီၤ. အဒံးထီၣ်ဒီးယူၤန့ၢ်ပှၤလီၤ. ဒီးအိၣ်ဒီးပှၤတသ့ဘၣ်. ပှၤလၢအိၣ်ဒီးပှၤ ထီဘိန့ၣ်မ့ၢ်ဒၣ် ကစၢ်လၢပဘါအီၤတဂၤန့ၣ်လီၤ. အဃိန့ၣ်ဒီး တၢ်ဂ့ၢ်တၢတမံၤန့ၣ် ဖဲပဆူးပဆါအခါ ကစၢ်ယွၤမ့ၢ်အိၣ်ဒီးပှၤန့ၣ် မ့ၢ်တၢ်အဂ့ၤကတၢၢ်လီၤ. က့တၢ်ဆူးတၢ်ဆါ ဒုးပသ့ၣ်ညါကိးဂၤဒဲးလီၤ. လၢအပူၤကွံာ် July, August လၢပဝဲဝ့ၢ်တကူၣ် တၢ်ဆူးတၢ်ဆါသ့ၣ်တဖၣ် အါတုၤဒၣ်လဲာ်န့ၣ် ပမ့ၢ်အိးထီၣ်ကွၢ် ဂီၤခီဒီးပတအဲၣ်ဒိးကွၢ် Facebook သနာ်က့န့ၣ်ဒီးပဘၣ်ကွၢ်လီၤ. ပမ့ၢ်ကွၢ်ဒီးပထံၣ်ဘၣ် သရၣ်ဒိၣ်မတၤ ပှၤမၤသကိးတၢ်မတၤ ဒီးပသ့ၣ်ညါမ့ၢ်ဂ့ၤ လၢပဟံၣ်ဖိဃီဖိဒူၣ်ဖိထၢဖိအကျါမ့ၢ်ဂ့ၤ အဝဲန့ၣ်န့ၣ် အဝဲသ့ၣ်ကစၢ်ယွၤပာ်ဘှံးက့ၤအီၤ တၢ်ဆူးတၢ်ဆါ, တၢ်ဆူးတၢ်ဆါတမံၤအံၤ လၢ တမ့ၢ်ထဲပထံပကီၢ်ဟီၣ်ခိၣ်ဒီဘ့ၣ် လၢညါပတနၢ်ဟူ အပူၤကွံာ်မုၢ်ငါကတနံၤန့ၣ် ပှၤကိးလၢ တၢ်တုပ်ကွေးတခါလၢပှၤကိးန့ၢ်အမံၤလၢ ဆင်တုပ်ကွေး ကဆီန့ၣ် တၢ်လၢကဆီဒီး ကဆီ အဝဲန့ၣ်မ့ၢ်ဘၣ်နၤဒီးပှၤဟးဂ့ၤတမိၢ်လိၤသး ခီဖျိလၢ နစု နခီၣ်အထူၣ်အပျၢ်သ့ၣ်တဖၣ် ဘၣ်ဒိဘၣ်နီၤ. အဃိန့ၣ်ဒီး တၢ်ကအၢန့ၢ်အဝဲတဘီဟဲတုၤလၢ COVID လၢခံကအၢန့ၢ်အဝဲတဘီပတဲတဘၣ်လီၤ. အဃိန့ၣ်ဒီး တၢ်ဆူးတၢ်ဆါ စးထီၣ်ဒၣ်လၢပခိၣ်ဆါ ဒီးပနီၢ်ဒီတဂၤညါဆါ အဝဲန့ၣ်န့ၣ် ပဆါသ့ဘၣ်နီၤ. ပှၤကညီန့ၣ် ပဆါသ့ ပအိၣ်ဒီးပသွံၣ်ပထံ ပဃံပကွဲ ပထူၣ်ပပျၢ် ပဆါသ့စးထီၣ်ဒၣ်လၢတၢ်ဆံးခိၣ်ဖိ တုၤလၢတၢ်ဆါဖးဒိၣ်ဖးဒိၣ်န့ၣ် အဝဲန့ၣ်န့ၣ် ပဆါသ့ အဝဲနီၢ်ခိတၢ်ဆါ ဒ်န့ၣ်အသိးသးအတၢ်ဆါ သးအတၢ်ဆါစ့ၢ်ကီးန့ၣ် ပဆါသ့အီၤလီၤ. ဒီးခီဖျိလၢတၢ်ဆိကမိၣ် emotional ခီဖျိလၢ သးအတၢ်ဟူးတၢ်ဂဲၤ mental, emotional တၢ်သ့ၣ်တဖၣ်အံၤန့ၣ် မ့ၢ်တဘၣ်လီၢ်ဘၣ်စး ပတၢ်မံတၢ်ဂဲၤ ပတၢ်အီၣ်တၢ်အီမ့ၢ်တဘၣ်လီၢ်ဘၣ်စး အဝဲန့ၣ်န့ၣ် ကဲထီၣ်တၢ်ဆူးတၢ်ဆါ ဖဲအပူၤကွံာ် ဖဲ COVID စးထီၣ်ကဲလီၤ အဝဲန့ၣ် second wave အဃိန့ၣ်ဒီး နၢ်ဟူလၢပှၤတဂၤဆၢသံလိာ်သး ဒီးပှၤခရံာ်ဖိလီၤ ပှၤကညီကလုာ်လီၤ. ပှၤဆိကမိၣ်လၢမ့ၢ်တၢ်ဖံးတၢ်မၤတဘၣ်လီၢ်ဘၣ်စး တၢ်ဖံးတၢ်မၤဘၣ်လီၢ်ဘၣ်စးလီၤ. ဘၣ်ဆၣ်ခီဖျိလၢဂဲၤ game အါ ဂဲၤ game အါဒီးအဝဲ တုၤဒၣ်လဲာ်န့ၣ် အ game န့ၣ် တၢ်ကအိၣ်ဒၣ်ကလုာ်ကလုာ်မျိုးမျိုးပေါ့နော်. ဒီးအဝဲ အဲၣ်ဒိးဒိတၢ်တီၢ်တၢ် ဒီးဖဲလၢပှၤပာ်ခူသူၣ် အဟံၣ်ဖိဃီဖိ အဝဲသ့ၣ်ပာ်ခူသူၣ် တၢ်လၢ ဃဲၤဧိၤကွါအီၤဒ်သိးန့ၣ်သ့အခါန့ၣ်ဒီး တမၤဘၣ်ပှၤဒီးအဝဲမၤသံလိာ်အသး. အဃိန့ၣ်ဒီး တုၤမ့ၢ်မံတန့ၢ်ဂဲၤတန့ၢ်အီၣ်တန့ၢ်ဒီးသးအတၢ်ဆါနုာ်လီၤ. အဝဲန့ၣ်န့ၣ် တၢ်ဆါတမံၤ တနီၤနီၤဒုး ဆ့ၣ်နီၤဒီးကတူၤအတၢ်တဂၤလီၤ. တမၤတံာ်တာ်ဘၣ်နီၤ ဒ်သိးဖဲမုၢ်ကၢၢ်တခါဒုးလီၤပျံၤလီၤဖုး သးအတၢ်ဆါသ့ၣ်တဖၣ်အိၣ် ဒီး တနီၤနီၤဒုးနီၢ်သး နီၢ်သးအတၢ်ဆူးတၢ်ဆါ ခီဖျိလၢ တၢ်သးဟ့ တၢ်သးဒိၣ် တၢ်သးကွံ တၢ်လီသးကွံ တၢ်သ့ၣ်တဖၣ်အံၤန့ၣ်န့ၣ် အဝဲပထံၣ်ဘၣ် လၢကဲထီၣ်စ့ၢ်ကီးနီၢ်သးအတၢ်ဆူးတၢ်ဆါ ဒီးပှၤကညီဘူၣ်ထီၣ်ဘါယွၤက့ၤတမုာ် ပှၤကညီတၢ်ဘူၣ်တၢ်ဘါကနၣ်က့ၤဝဲတကဲ တၢ်သ့ၣ်တဖၣ်အံၤန့ၣ်န့ၣ် အဝဲမ့ၢ်ဝဲဒၣ် တၢ်ဆူးတၢ်ဆါ တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် လၢလံာ်စီဆှံလီၢ်လံၤပူၤလၢပှၤဆူးပှၤဆါအိၣ်အီၤလီၤ. စီၤဒၤဝံးအဖိခွါ လၢအမၤန့ၢ်လၢနီၢ်ဘၣ်သံဘၣ်ဆါ ဘါထုကဖၣ် ဘၣ်ဆၣ်ကစၢ်ယွၤ အဝဲသိၣ်အီၤလီၤ ဒီးအဝဲဘၣ်အၢၣ်လီၤဝဲလီၤ. စီၤပၤဃံးစကံယၤ အဝဲဆါ ဒီးအဝဲ ဖဲလၢဝံလဲၤတ့ၢ်အီၤလၢနကသံလီၤ ဘၣ်ဆၣ်န့ၣ် အဝဲဘါထုကဖၣ်ဒီးကစၢ်ယွၤအထုးထီၣ်အမုၢ်နံၤ 15 နံၣ် တမ့ၢ်လၢကစၢ်ယွၤအဲၣ်စီၤပၤဃံးစကံယၤအါန့ၢ်ဒံးစီၤပၤဒၤဝံးအဖိဆါဒီးတခါန့ၣ်ဘၣ်နီၤ ဃ့ဘါထုကဖၣ်ဘၣ် ဒ်သိးသိးလီၤ ကစၢ်ယွၤအတၢ်တိာ် ဒ်သိးသိးလီၤ အဝဲန့ၣ်လၢနီၢ်ခိတၢ်ဆူးတၢ်ဆါလၢ လံာ်စီဆှံအလီၢ်လံၤ ဒီးလံာ်စီဆှံအသီန့ၣ် ပမ့ၢ်ကွၢ် အဝဲန့ၣ်န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် မၤဘျါက့ၤပှၤဆူးပှၤဆါသ့ၣ်တဖၣ် ဒီးကျုးကျုး အဝဲန့ၣ်န့ၣ် တုၤဒၣ်လဲာ် ပှၤဆိကမိၣ်သးအီၤလၢအဝဲနီၣ်ထီၣ်ဟီထီၣ်ကွံာ်တၢ်ဝံတၢ်နါ, ပှၤဆိကမိၣ်သးအီၤလၢတၢ်ဝံတၢ်နါအခိၣ်, အဃိသတးန့ၣ်ဒီး အဝဲပသ့ၣ်ညါလၢတၢ်ဆူးတၢ်ဆါန့ၣ်အိၣ်ဒၣ်လၢလံာ်စီဆှံအလီၢ်လံၤတကလုာ်လၢပှၤကညီ စးထီၣ်ကဲထီၣ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤနုာ်လီၤဝဲဒၣ်န့ၣ်လီၤ. အဝဲနီၢ်ကစၢ်ဒၣ်ဝဲစ့ၢ်ကီး ဖဲ 2010, 11 အဝဲန့ၣ်န့ၣ် ယဆါဖးဒိၣ်, တုၤဒၣ်လဲာ် ပှၤလၢအဟဲထံၣ်ယၤကိးဂၤဒဲးန့ၣ် ကသံလီၤမ့ၢ်နီၤ. ပမ့ၢ်ဘၣ်တဲလၢပှၤကညီမုၢ်ဆ့ၣ်မုၢ်ဂီၤအတၢ်ကတိၤန့ၣ် မူစတဲဒုခဲမုၢ်ဆ့ၣ်ဧါ ခဲမုၢ်ဟါ ပှၤခိးကနၣ်အီၤနီၤ. ကၠိဖိရှဲစ့ၢ်ကီး မ့ၢ်ဟဲက့ၤထီၣ်က့ၤ ကၠိ 2011 နံၣ်န့ၣ် ကဘၣ်မၤဝဲတၢ်သ့ၣ်နီၣ်တၢ်ဘူၣ်တၢ်ဘါလၢမူစတဲဧါ. အဝဲသ့ၣ် ပှၤကညီအတၢ်ထံၣ်, ပှၤကညီအတၢ်ထံၣ် ဒီးဖဲလၢပှၤကကွဲးယၤလီၤ, ပှၤကွဲးယၤအကျါန့ၣ် တံၤဒီလၢပာ်ဘၣ်အိၣ်လၢ တၢ်ကွဲးတၢ်ကၤအဒၢးအီၤနီၤ, operation room. ဖဲလၢပှၤတီၣ်ထီၣ်ယၤဖဲတၢ်ကွဲးတၢ်ကၤအစီၢ်နီၤခိၣ်ဖီခိၣ်န့ၣ် တချုးလၢယသးပ့ၤနီၣ်ယသးအီၤနီၤ, ပှၤဘၣ်ဟ့ၣ်ယၤ ကသံၣ်တၢ်သးပ့ၤနီၣ်အီၤနီၤ, မ့ၢ်စ့ ခီဖျိလၢတၢ်ဆါန့ၣ်ဒိၣ်ဝဲ, ဒီးပှၤကွဲးန့ၣ်ကယံာ်ဝဲ, ဒီးအဝဲန့ၣ်ပှၤတချုးလၢယသးပ့ၤနီၣ်ယသး အဆၢကတီၢ်ပူၤန့ၣ် ယနၢ်ဟူတၢ်သးဝံၣ်လၢအမ့ၢ်ဝဲဒၣ် No Never Alone. ဒီးတၢ်သးဝံၣ်ဝဲန့ၣ် လၢပဝဲပှၤကညီအထါသးဝံၣ်ညါဒုတအိၣ်, ဘၣ်ဆၣ်လၢကလၤဝါအထါသးဝံၣ်ညါဒုအိၣ်, ဒီးလၢပယီၤကျိာ်အထါသးဝံၣ်န့ၣ်အိၣ်, ဒီးထါသးဝံၣ်ဖိန့ၣ် ထဲ chorus လီၤ. ယသးဝံၣ်တဘၣ်, ဘၣ်ဆၣ်သနာ်က့န့ၣ် ယနၢ်ဟူဘၣ် chorus ဖိ No never alone, no never alone. အဝဲန့ၣ်ဖိန့ၣ်န့ၣ် တဝီန့ၣ် ယသ့ၣ်ညါတဘျီဃီလၢကစၢ်ယွၤန့ၣ်ကတိၤတၢ်ဒီးယၤ, ခီဖျိတၢ်သးဝံၣ်, ယဆိကမိၣ်သးလၢတံၤဒီနၢၤသကိးသ့ၣ်တဖၣ်သးဝံၣ်, ဘၣ်ဆၣ်န့ၣ်တမ့ၢ်, ကစၢ်ယွၤကပျဲလီၤအမူခိၣ်ကလူး ဟဲသးဝံၣ်, တဝီ ဒီးခံယသးပ့ၤနီၣ်ယသး, ဒီးဖဲယသးပ့ၤနီၣ်ယသး, ဒီးပှၤကွဲးယၤန့ၣ် ယထံၣ် ဒ်သိးယလီၤတဲာ်လၢလ့အဖီခိၣ်, ဒီးယလီၤတဲာ်လၢလ့အဖီခိၣ်န့ၣ် ယလီၤတဲာ်လၢထံကျါ, ဒီးထံန့ၣ်ယပိာ်ထံတဘၣ်, ပိာ်ထံမနုၤမးတဘၣ်, မ့ၢ်လီၤတဲာ်မ့ၢ်ပှံာ်လီၤဒီးလီၤဘျၢလီၤ, ဘၣ်ဆၣ်န့ၣ်ယတလီၤဘျၢ, ယအိၣ်လၢ အီထီခိၣ်, အီထီခိၣ်စံးတၢ်န့ၣ် အပလဲၣ်, ဒီးလၢယဖီလာ်န့ၣ်မၤသးဒ်တၢ်ဆီၣ်ထွဲယၤတခါခါ, ဒီးလၢယစုထွဲတကပၤန့ၣ်အိၣ်ဒီး ပိာ်မုၣ်ဖိခံဂၤ, ကတိၤတၢ်ဒီးသူၣ်ခုသးခု အဝဲသ့ၣ်စ့ၢ်အိၣ်ဒၣ်လၢအီထီခိၣ်လီၤ, အပလဲၣ်လီၤ, ဘၣ်ဆၣ်န့ၣ် နံၤဝဲမ့ၢ်နီၤ, ယနၢ်ဟူစရီယတအိၣ်တဂၤဘၣ်, ဒီးလၢယစုစ့ၣ်တကပၤန့ၣ် ပှၤအိၣ်တဂၤ အပိာ်ခွါ, ဒီးအဝဲစ့ၢ်ကီးန့ၣ်အိၣ်ဒၣ်လၢအပလဲၣ်လီၤ. ဒီးအဝဲတဲဝဲ, ပကတုၤဆူကဘၣ်နံၤကစရီ, ဒီးလၢခံဒီး ပှၤကွဲးယၤဝံၤဒီး အခံဒ်သုထံၣ်ဘၣ်ယၤအသိး, အံၤလံ အနံၣ် 10 အိၣ်နီၤ, အနံၣ် 10 ဘျဲၣ်လံ, မ်ဆူမဲာ်ညါပှဲၤနံၣ်ဒုတဲတဘၣ်, ပအိၣ်မူဂ့ၤပသံဂ့ၤအိၣ်ဒၣ်လၢကစၢ်ယွၤစုလီၤမ့ၢ်နီၤ. အဃိန့ၣ်ဒီး ဖဲပဆူးပဆါအခါဒၣ်လဲာ်န့ၣ် ကစၢ်ယွၤမ့ၢ်အိၣ်ဒီးပှၤ, ပှၤကညီအိၣ်လၢပကပၤ, ဟ့ၣ်ဂံၢ်ဟ့ၣ်ဘါပှၤ, ဒီးပှၤတနီၤနီၤဟဲကဘါထုကဖၣ်ညီနၤဟီၣ်, အဝဲန့ၣ်အိၣ်လီၤ. စီၤယိၤဘး အသကိးတရၢန့ၣ်န့ၣ် ထဲအထံၣ်စီၤယိၤဘးအတၢ်ဆါတဝီန့ၣ်ဒီး ကတိၤဝဲဒၣ်တထီၣ်, အဂ့ၤကတၢၢ်န့ၣ်မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤမ့ၢ်အိၣ်ဒီးနၤန့ၣ် နလဲၤခီဖျိအီၤ, ပှၤလၢအကဟ့ၣ်ဘၣ် COVID သ့ၣ်တဖၣ် အဝဲသ့ၣ် post COVID မ့ၢ်နီၤ, ပှၤလၢအဘျါက့ၤဝဲန့ၣ်တဲဝဲ, ဘၣ်လဲၤခီဖျိဝဲကီကီခဲခဲမ့ၢ်နီၤ, ကီကီခဲခဲ, ဒီးပသ့ၣ်ညါလၢတၢ်ဆါဝဲန့ၣ် အဝဲဆီတလဲသးလၢအကလုာ်ကလုာ် အဃိသတးန့ၣ်ဒီး အဝဲတဂၤဒီးတဂၤတူၢ်ဘၣ်တၢ်ဒ်တဒ်သိး, ဘၣ်ဆၣ်န့ၣ်ကစၢ်ယွၤမ့ၢ်အိၣ်ဒီးပှၤန့ၣ် တၢ်ဆါဝဲန့ၣ် ပလဲၤခီဖျိအီၤသ့, ဒီးဘၣ်ဆိကမိၣ်သးလၢယကဘၣ်ကအူကစွါ ကိးကလူကိးကလီ ဒ်သိးန့ၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ်ဒီး အဝဲန့ၣ်န့ၣ် ကစၢ်ယွၤအိၣ်ဒီးယၤ, အဃိဒီး ဆၢကတီၢ်မုၢ်မဆါတနံၤအံၤ ယမၤဘၣ်ဒံးအတၢ်ဖံးတၢ်မၤဒံး, ဒီးအဝဲဟ့ၣ်ဒံးယၤတၢ်အခွဲးအယာ်ဒံး, မ့ၢ်ဒၣ်လၢအဝဲအတၢ်တိာ်လီၤ. တမ့ၢ်လၢအဝဲအဲၣ်ယၤအါန့ၢ်ဒံး ပှၤလၢ ကစၢ်ယွၤပာ်ဘှံးက့ၤအီၤဘၣ်. ကစၢ်ယွၤအဲၣ်ပှၤဒ်သိးသိးလီၤ. ဒီးမ့ၢ်ဒၣ်လၢအဝဲအတၢ်တိာ်လၢ ပဝဲတဂၤဒီးတဂၤအဂီၢ်လၢ ပနၢ်ပၢၢ်အီၤတသ့န့ၣ်လီၤ. အဃိန့ၣ်ဒီးတၢ်တခါန့ၣ် ဖဲပဆူးပဆါအခါ ကစၢ်ယွၤမ့ၢ်အိၣ်ဒီးပှၤန့ၣ် မ့ၢ်တၢ်အဂ့ၤကတၢၢ်လီၤ. လၢခံတမံၤအံၤန့ၣ် ဖဲပကွၢ်ဆၢၣ်မဲာ်ဒီးတၢ်ကီတၢ်ခဲအခါ ကစၢ်ယွၤမ့ၢ်အိၣ်ဒီးပှၤန့ၣ် အဂ့ၤကတၢၢ်လီၤ. မ့ၢ်တၢ်အဂ့ၤကတၢၢ်လီၤ. တုၤမ့ၢ်ပမ့ၢ်တဲလီၤတၢ်ကီတၢ်ခဲ, တၢ်ကီတၢ်ခဲ problems, difficult, တၢ်န့ၣ်န့ၣ်မတၤတသးလီၤကီ, ပှၤသးလီၤကီဒၣ်ထဲ တၢ်ဘၣ်လီၢ်ဘၣ်စး, တၢ်လဲၤအသးလၢအဂ့ၢ်အဝီ, ဖဲမ့ၢ်က ဒ်သိးပသ့ၣ်ညါလီၤ အခ့ပဘါ ယွၤလၢ online တဘျီတခီၣ်န့ၣ် ပကွၢ်ပှၤဂၢၢ် ပဆိကမိၣ်သးလၢပှၤဂၢၢ် နီၢ်နီၢ်ပ line တဘျီပဟါမၢ်ပျိကနၣ်, တနီၤနီၤတဘျီဘျီနဘါထုကဖၣ်ဒီး နဘါထုကဖၣ်ကတၢၢ်နကွၢ်လီၤ နတထံၣ်မတၤမးလၢ တၢ်ကီတၢ်ခဲသ့ၣ်တဖၣ်အိၣ်မ့ၢ်နီၤ. အဝဲန့ၣ်န့ၣ် ဖဲအစးလီၤသီအခါန့ၣ်ဒီး အဝဲ ပတညီနုၢ် အိၣ်ဒီးတၢ်ကီတၢ်ခဲ, ဘၣ်ဆၣ်သနာ်က့န့ၣ်ဒီး အဝဲပသ့ၣ်ညါလၢတၢ်ကီတၢ်ခဲန့ၣ် ပဘၣ်ကွၢ်ဆၢၣ်မဲာ်, ပကွၢ်ဆၢၣ်မဲာ်အဃိသတးဒီး တမ့ၢ်လၢပကလီၤဘျၢကွံာ်လၢတၢ်ကီတၢ်ခဲန့ၣ်အဖီလာ်, တမ့ၢ်လၢတၢ်ကီတၢ်ခဲကဒိးဝဲတဝီဒီး ပဂဲၤက့ၤတန့ၢ်တမံၤ, ကစၢ်ယွၤအိၣ်ဒီးပှၤ လၢပတကိးထီၣ်က့ၤပသးန့ၣ်, ဒီးအဝဲန့ၣ်န့ၣ် ပမၤနၢၤကွံာ်အီၤ. အဃိန့ၣ်ဒီး လၢအီနၢၤကိးဝဲတဘျီလၢ မ့ၢ်တၢ်တမၤညါပူၤ, ခီဖျိလၢတၢ်ကီတၢ်ခဲအဃိန့ၣ် ပှၤကညီသ့ၣ်တဖၣ်အတၢ်အိၣ်မူ ဒိၣ်ထီၣ်ထီထီၣ်ဝဲ, ခီဖျိလၢတၢ်ဘၣ်လီၢ်ဘၣ်စးတၢ်မုာ်တၢ်ခုၣ်အဃိန့ၣ် ပှၤကညီအတၢ်အိၣ်မူ ဟးဂူာ်ဟးဂီၤဝဲ. အဝဲန့ၣ်န့ၣ် ပှၤကညီအန့ဆၢၣ်န့ၣ် တၢ်ကီတၢ်ခဲတၢ်ဖှီၣ်တၢ်ယာ်န့ၣ် ပသန့ၤပသးလၢကစၢ်ယွၤအါထီၣ် ပတိကျိက့ၤအီၤ, ပမ့ၢ်ဘၣ်မုာ်ဘၣ်ခုၣ်တဘျီန့ၣ်ဒီး ပလီၤထွံကွံာ်တဘျီန့ၣ်ဒီး အဝဲပဟးဂူာ်ဟးဂီၤလီၤ. မ့ၢ်ကွၢ်ဖဲလံာ်ယၡါယၤအဆၢဒိၣ် 43, ယၡါယၤ 43 န့ၣ် အဝဲအခိၣ်တီ လၢ လံာ်စီဆှံ version တနီၤန့ၣ် ကွဲးဝဲလၢ ယွၤအလီၢ်လၢကမၤစၢၤအပှၤဂီၢ်မုၢ်န့ၣ်လီၤ. အဆၢဖိ 2 န့ၣ်တဲဝဲ, ဖဲနလဲၤခီဖျိထံလၢအယိာ်န့ၣ် ယကအိၣ်ဒီးနၤလီၤ. နတၢ်ကီတၢ်ခဲတဖၣ်တလုၢ်ဘၢဘၣ်နၤဘၣ်. ဖဲနလဲၤခီဖျိမ့ၣ်အူန့ၣ် မ့ၣ်အူတအီၣ်ဘၣ်နၤဘၣ်. တၢ်မၤကွၢ်အကီခဲတဖၣ်လၢအဟဲန့ၣ် တမၤဘၣ်ဒိဘၣ်ထံးနၤဘၣ်. အခီပညီန့ၣ် ပဘၣ်ကွၢ်ဆၢၣ်မဲာ်လီၤ. ပဘၣ်ကွၢ်ဆၢၣ်မဲာ်, ဘၣ်ဆၣ်သနာ်က့န့ၣ် လၢထံယိာ်မ့ၢ်ဂ့ၤ လၢမ့ၣ်အူမ့ၢ်ဂ့ၤ, လၢတၢ်လၢအဘၣ်ပှၤတမုာ်တလၤ နီတမံၤဒၣ်လဲာ်န့ၣ်န့ၣ် ကစၢ်ယွၤအိၣ်ဒီးပှၤဒီးမၤစၢၤပှၤန့ၣ်လီၤ. ထါစံးထီၣ်ပတြၢၤ 46 အခိၣ်တီန့ၣ် ကစၢ်ယွၤအိၣ်ဒီးပှၤ, အဆၢဖိ 7 ဒီးအဆၢဖိ 11 န့ၣ် စံးဝဲဒၣ်, ယွၤသ့တၢ်လၢာ်ကစၢ်အံၤအိၣ်ဒီးပှၤလီၤ. စီၤယၤကိာ်အကစၢ်ယွၤအံၤအိၣ်ဒီးပှၤလီၤ. အဝဲန့ၣ်လၢခံခါ လံာ်စီဆှံညါပူၤမ့ၢ်နီၤ. အဃိန့ၣ်ဒီး ပမ့ၢ်ကွၢ်ထါစံးထီၣ်ပတြၢၤ 46 စ့ၢ်ကီးန့ၣ် မ့ၢ်ထါတယုၢ်လၢပှၤကွဲးထါတဂၤအတၢ်ကွၢ်ဆၢၣ်မဲာ်လီၤပျံၤလီၤဖုးမ့ၢ်နီၤ. ဟီၣ်ခိၣ်အီၤ ထံကီၢ်အီၤ န့ဆၢၣ်အီၤ တၢ်အၢတၢ်သီ လီၤပျံၤလီၤဖုးသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် အဝဲတဲဝဲလၢ စီၤယၤကိာ်အကစၢ်, ကစၢ်ယွၤဝဲအံၤန့ၣ်အိၣ်ဒီးပှၤလီၤ. မ့ၢ်အိၣ်ဒီးပှၤဒီးအဝဲန့ၣ် ပသ့ၣ်ညါလၢ တၢ်ကီတၢ်ခဲသ့ၣ်တဖၣ်အံၤန့ၣ်န့ၣ် ပလဲၤခီဖျိအီၤသ့န့ၣ်လီၤ. စီၤယိၤသးလၢလံာ် 1 မိၤၡ့အညါပူၤန့ၣ် အဝဲအိၣ်ဘၣ်ဘီၣ်ဘီၣ်ညီညီလၢအပၢ်ကပၤလီၤ. ကဂဲၤဒီးအပုၢ်စီၤဘံၣ်ယၤမံၤ, ဒီးအဝဲသ့ၣ်အပှၤအဆံး, ဒီးအပၢ်အီၤပာ်ဒၣ်လၢအကပၤဒီးမုၢ်ခုၣ်ခဲလၢာ်ခဲဆ့မ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်လၢအဝဲ တဆိကမိၣ်ပာ်စၢၤဝဲကဲထီၣ် ဘၣ်ဆၣ်ဖဲအဆၢဒိၣ် 39, 1 မိၤၡ့ 39 န့ၣ် လံာ်စီဆှံပာ်ဖျါထီၣ်ဝဲ သၢဘီ, ဖဲအဆၢဖိ 2, အဆၢဖိ 11, အဆၢဖိ 23 န့ၣ် ယွၤအိၣ်ဒီးစီၤယိၤသးလီၤ. တလၢပှဲၤန့ၣ် ယွၤအိၣ်ဒီးစီၤယိၤသးအဃိသတးန့ၣ်ဒီး အဝဲကဲထီၣ်ဘၣ်ဝဲဒၣ်စီၤပၤလီၤ. အဝဲမ့ၢ်လဲၤပာ်ဂံၢ်ပာ်ဘါဘၣ်ဖုးလၢစီၤပီၣ်ထံဖးအမါ, စီၤပီၣ်ထံဖးအမါကလံၣ်အီၤ မ့ၢ်ပာ်ဂံၢ်ပာ်ဘါဘၣ်ဖုးဝဲန့ၣ် အဝဲအတၢ်အိၣ်မူကမၤသးတမံၤအိၣ်နီၤ. ဘၣ်ဆၣ်ခီဖျိလၢအဝဲကစၢ်ယွၤအိၣ်ဒီးအီၤ, ဒီးတမၤတၢ်လၢကစၢ်ယွၤတဘၣ်အသး, ပှၤကညီထံၣ်ဂ့ၤတထံၣ်ဂ့ၤအဃိန့ၣ်ဒီး အဝဲကဲထီၣ်ဘၣ်ဝဲဒၣ်စီၤပၤန့ၣ်လီၤ. ပမ့ၢ်ကွၢ်ဖဲ 1 ၡမူၤအ့လး 18 အဆၢဖိ 12 န့ၣ်, စီၤစီလူးပျံၤစီၤဒၤဝံးလီၤ. အဂ့ၢ်ဒ်အံၤ, ယွၤအိၣ်ဒီးစီၤဒၤဝံး, ဘၣ်ဆၣ်ဒီးအဝဲဒၣ်တခီ ယွၤညိကွံာ်တ့ၢ်အီၤလီၤ. ဖဲမုၢ်ကတုၤမ့ၢ်ယွၤမ့ၢ်ညိကွံာ်ပှၤန့ၣ် အဝဲမ့ၢ်တၢ်လၢအလီၤပျံၤလီၤဖုး, မ့ၢ်တၢ်လၢအလီၤဘၣ်ယိၣ်လီၤ. နပာ်တ့ၢ်ယွၤ, ယွၤအိၣ်သ့, ယွၤပာ်တ့ၢ်နၤနမဲာ်ဖံး နပဲတ့ၢ်ယွၤ, ယွၤအိၣ်သ့, ယွၤပဲတ့ၢ်နၤ နညၣ်ဖျ့. အဃိသတးန့ၣ်ဒီး အဝဲအံၤန့ၣ် ကစၢ်ယွၤမ့ၢ်အိၣ်ဒီးပှၤန့ၣ် ဒ်လံာ်ရိမ့ၤတဲလီၤ ပှၤကညီကမၤဝဲဒ်လဲၣ်ဒ်လဲၣ်ဂ့ၤန့ၣ် အလီၢ်တအိၣ်လၢပကဘၣ်ဘၣ်ယိၣ်ဘၣ်ဘီဘၣ်. တၢ်ကီတၢ်ခဲ မ့ၢ်ဟဲဘၣ်ပှၤသနာ်က့န့ၣ် ပလဲၤခီဖျိအီၤသ့ဝဲဒၣ်န့ၣ်လီၤ. ဖဲ 1980 အဘၢၣ်ကဝီၤ ပတၢ်ပထံပကီၢ်တၢ်အိၣ်သး အဝဲမ့ၢ်စ့ၢ်ကီးတၢ်လၢပမၤလိန့ၢ်တၢ် တၢ်ကီတၢ်ခဲ လၢညါန့ၣ်ပတနၢ်ဟူဘၣ် မ့ၢ်ထါလၢမၤမၤခိၣ် ဒီး ကဘီ အစုမုၢ်ကျၢၢ်ပေါ့နော် သင်္ဘောလက်မှတ်မှောင်ခို ပတနၢ်ဟူဘၣ်နီတဘျီဘၣ် ပတဆိကမိၣ်ဘၣ် ဘၣ်ဆၣ် လၢခံတဆီတဆီန့ၣ်နီၤ ပနၢ်ဟူဘၣ်. ဒီးဖဲ 1980 အဘၢၣ်ကဝီၤ ဖဲယမၤတၢ်လၢ ကီၢ်ပယီၤဘျၢထံခဝ့ၡၢၣ် ပလဲၤထီၣ်တၢ်သိၣ်လိလၢဆီကီၢ် ဒီးလၢညါဝံၤဒီး ပဟဲက့ၤလီၤတုၤလၢရူန့ၣ်ဒီး အဝဲန့ၣ် လံာ်ပတဲလၢ Telegram သံကြိုးစာ, မ့မ့ၢ်တဲသံကြိုးစာက့ ပှၤသးစၢ်နၤတပၢၢ် အဝဲသ့ၣ်သ့ၣ်ညါဒၣ် email, email. အဃိသတးန့ၣ် သံကြိုးစာခီခါပခိၣ် တဲဝဲလၢ သင်တန်းအတွက် ဆရာမနှစ်ယောက် တက်လာပါ. ဒီးနဟဲက့ၤတုၤဒၣ်တနံၤညါအံၤလီၤ. အဝဲန့ၣ်အိၣ်ခိးလီၤနၤလၢနကဘၣ်လဲၤ. အဃိန့ၣ်ဒီး ပှၤနဲၣ်တၢ်န့ၣ် အဝဲတဲဝဲကဲ Stella နၤဒီး သရၣ်မုၣ်အဂၤတဂၤဘၣ်နီၤ. ဘၣ်ဆၣ်သရၣ်မုၣ်အဂၤတဂၤန့ၣ် ခီဖျိလၢအဝဲ အမှတ်ပုံတင်တအိၣ်ဘၣ်. အဃိန့ၣ်ဒီးဘၣ်ဒၣ်ယၤလီၤဘၣ်နီၤ. ဒီးယဆိကမိၣ် ပမ့ၢ်ကလဲၤတၢ်န့ၣ် ပဘၣ်လဲၤ ပတံထီၣ်ဘၣ်နီၤ, ပလဲၤပတံထီၣ်လၢပကွဲးလီၤလံာ်, ဘၣ်ဆၣ်အဘျီဝဲပတံတချုး. အဃိန့ၣ်ဒီးယကဘၣ်လဲၤပှ့ၤ လ့ၣ်မ့ၣ်အူအစုမုၢ်ကျၢၢ်ဒ်လဲၣ်ယတဲတဘၣ်. ဘၣ်ဆၣ်သနာ်က့န့ၣ်ယလဲၤ, အဟါန့ၣ်ယလဲၤဆူလ့ၣ်မ့ၣ်အူသန့ ဂီၤခီန့ၣ်နီၤ, ယလဲၤဆူလ့ၣ်မ့ၣ်အူသန့ဒီး ယဟးကွၢ်တၢ်ယၤခီယၤခီ, ယလဲၤဒီး ယကဘၣ်မၤဒ်လဲၣ်တဲတဘၣ်, ယသ့ၣ်ညါလီၤပပှ့ၤဒ်သိးန့ၣ်န့ၣ်တန့ၢ်ဘၣ်. ဘၣ်ဆၣ်န့ၣ်လၢယလီၢ်ခံပှၤကိးယၤတဂၤ, Master ဘယ်သွားမလဲ န့ၣ် ယကွၢ်တရံးဘၣ်လၢပှၤလၢယသ့ၣ်ညါအီၤဘၣ်နီၤ. ဒီးအဝဲမ့ၢ်ပှၤတဂၤလၢအမၤတၢ်လၢလ့ၣ်မ့ၣ်အူန့ၣ် ယတသ့ၣ်ညါဘၣ်. ခီဖျိလၢ ပအိၣ်ယံၤလီၤပသးအံၤဒီး ယတသ့ၣ်ညါဘၣ်ဆၣ် အဝဲသံကွၢ်နကလဲၤဖဲလဲၣ် ယတဲယအဲၣ်ဒိးလဲၤဆူမါတလ့, ပကဘၣ်လဲၤဆူမူခိၣ်န့ၣ် ဘၣ်ဘၣ်လဲၤဆူမါတလ့ဒီး ပဘၣ်ထီၣ်ဆူ န့ၣ်တဆီဘၣ်နီၤ. အဒိပမ့ၢ်သ့ၣ်ညါဆိန့ၣ် ပဟဲက့ၤလၢခၠီကီၢ် ဒီးမါတလ့ဒီးပထီၣ်တဘျီဃီဒီး ကိညၢ်မနုၤညါဘၣ်နီၤ. ဘၣ်ဆၣ်န့ၣ်ဒီးယတဲအီၤယအဲၣ်ဒိးလဲၤ ဒီးအဝဲတဲ မ့ၢ်စ့န့ၣ်ဒီး ပာ်တ့ၢ်နမှတ်ပုံတင်ဒီးတိၢ်ဒီးဟါခီန့ၣ်ဟဲလီၤနီၤ. ကစၢ်ယွၤကျဲၤပာ်စၢၤတၢ် ယသူၣ်ကိၢ်သးဂီၤ နမ့ၢ်ဘၣ်လဲၤဝ့ၢ်သးစံးဒီနၤညါ, ဝ့ၢ်တကူၣ်မါတလ့ဒီနၤညါ, ဒီးနကဘၣ်ထီၣ်ဒံးဆူမါတလ့မူခိၣ် လၢတဲဝဲဒၣ်တၢ်အက့ၢ်အကူအိၣ်ဝဲဒၣ် 999 တမ့ၢ်ဒုးပှၤဂ့ၢ်, ခီဖျိလၢတၢ်အက့ၢ်အကူအါက့ၤစီၤရၤ ပှၤတဲလၢအိၣ်လၢ 999 ဘၣ်နီၤ တကထိယီၢ်ဒၣ် တခါလီၤ. အဃိန့ၣ်ဒီးတမ့ၢ်တၢ်လၢအညီဘၣ်. ဘၣ်ဆၣ်ကစၢ်ယွၤကတဲာ်ကတီၤ ဒီးဟါခီလီၤ, ယလဲၤလီၤ, ယလဲၤလီၤယနၣ်ရံၣ်လ့ၣ်မ့ၣ်အူ, ယလဲၤလီၤဒီးယထီၣ်လၢလ့ၣ်မ့ၣ်အူဖီခိၣ်, ဒီး ယဘၣ်ဘါထုကဖၣ်ကဒီးလီၤ. ပှၤလၢကဆ့ၣ်နီၤလၢယကပၤဒီနၤညါ, မ့မ့ၢ်အပိာ်ခွါတညီ, ကမ့ၢ်မဆါအပိာ်မုၣ်ဘၣ်နီၤ, ဒီးပှၤဟဲထီၣ်ခံဂၤ, ခံဂၤန့ၣ် အနီၢ်ဒီမါဝၤဘၣ်နီၤ, လၢခံမးယသ့ၣ်ညါ, ဒီးအပိာ်မုၣ်တဂၤဆ့ၣ်နီၤဘၣ်ဖဲယကပၤဒီးယသးခုဘၣ်နီၤ, ဘၣ်ဆၣ် ယတသးခုဘၣ်ယံာ်ဘၣ်, အဝၤရၤတဲ နယၤလဲၤပေးမလား, ဒီးနကဘၣ်တဲအီၤလၢနတလဲၤန့ၢ်အီၤတသ့ဘၣ်နီၤ, ဒီးတဲသးတၢ်လီၢ်န့ၣ် အိၣ်လၢ ပဲတြီအကပၤဘၣ်နီၤ, ပဒ့ဘၣ်အကပၤဘၣ်နီၤ, ဒီးဒ်လဲၣ်ဂ့ၤဒီးယလဲၤန့ၢ်အီၤ, ဒီးယဘၣ်ဘါလီၤ ကစၢ်ယွၤဧၢ ကမ့ၢ်မဆါအပိာ်မုၣ်ဘၣ်နီၤ, ပှၤလၢအဟဲထီၣ်, မ့တမ့ၢ်ပသ့ၣ်ညါလီၤ အိၣ်ဒၣ်နဘၣ်ဆ့ၣ်နီၤမံတဘီန့ၣ်ဒီး အဝဲန့ၣ် ဒီးလၢခံ ယနၣ်ရံၣ်ဘၣ်လ့ၣ်မ့ၣ်အူကီၢ်ထီၣ်လံ, မတၤတဟဲနီၤ, ယသူၣ်ခုသးခု မတၤတဟဲဒီး အဝဲန့ၣ်ဒီး လ့ၣ်မ့ၣ်အူလဲၤဒီး 1 နၣ်ရံၣ် 2 နၣ်ရံၣ်ဒီး တၢ်ခံးလီၤဘၣ်နီၤ, တၢ်ခံးလီၤတဘီဒီး ပှၤတဟဲထီၣ်နီတဂၤဒီးယမံဘၣ်န့ၣ်နီၤ, လၢခံဂၤအလီၢ်န့ၣ် ယဆ့ၣ်နီၤတဂၤဒီးယမံဘၣ်, တုၤလၢတီအူဆူပှၤကဟဲထီၣ် ပှၤတဟဲထီၣ် တုၤဒၣ်လဲာ်လၢမါတလ့န့ၣ် ပှၤတဟဲထီၣ်ဒီး ယမံဘၣ်ယဲဘၣ်နီၤ. အဝဲန့ၣ်န့ၣ် ပတၢ်ကီတၢ်ခဲန့ၣ် ပကနၣ်စ့ၢ်ဖးဒိၣ်က့ၤလၢပဂီၢ် ပမၤတသ့လၢၤဘၣ်. ဘၣ်ဆၣ်ကစၢ်ယွၤအဂီၢ်န့ၣ် တမ့ၢ်တၢ်နီတမံၤဘၣ်. တၢ်လၢယွၤမၤတသ့တအိၣ်ဘၣ်. လံာ်လူၤကၣ် 1:37. အဃိန့ၣ်ဒီး အဝဲအံၤပသ့ၣ်ညါလၢ ဖဲတၢ်ကီတၢ်ခဲအဆၢကတီၢ်န့ၣ် ကစၢ်ယွၤအိၣ်ဒီးပှၤ, နတၢ်ကီတၢ်ခဲဝဲဒိၣ်ဧါဆံးဧါန့ၣ် တၢ်ခဲလၢာ်လၢကစၢ်ယွၤအမဲာ်ညါန့ၣ် တမ့ၢ်တၢ်နီတမံၤဘၣ်. အဃိဆၢကတီၢ်ခဲအံၤစ့ၢ်ကီး ပကွၢ်ဆၢၣ်မဲာ်ဒီးတၢ်ကီတၢ်ခဲကိးဂၤဒဲးလီၤ. ပသ့ၣ်ညါလီၤပတၢ်အိၣ်သး ဘၣ်ဆၣ်သနာ်က့န့ၣ် ပှၤလၢ အတမ့ၢ်ပှၤစူၢ်က့ၤနာ်က့ၤတၢ်, ပှၤလၢအတၢ်စူၢ်တၢ်နာ်တယီၢ်သ့ၣ်တဖၣ် အိၣ်ဖဲလဲၣ်ကစၢ်ယွၤ, ကစၢ်ယွၤမၤတၢ်မနုၤလဲၣ်. အခဲကစၢ်ယွၤမၤတၢ်မနုၤမးတသ့, ကစၢ်ယွၤမၤတၢ် ဘၣ်မနုၤလဲၣ်န့ၣ် ကစၢ်ယွၤန့ၣ် ဖဲလၢအဝဲ when God is silent အဝဲမၤဝဲတၢ်တမံၤမံၤလၢနဂီၢ်, He is doing something for you တမံၤမံၤ မၤတၢ်လၢပဂီၢ်ခဲအံၤ. ဘၣ်ဆၣ်န့ၣ် အဝဲမၤတၢ်န့ၣ် ပနၢ်တပၢၢ်, ဘၣ်မနုၤလဲၣ်န့ၣ် ပခိၣ်နူာ်ဖိန့ၣ် လူၤအီၤတချုးမ့ၢ်နီၤ. အဝဲအတၢ်မၤန့ၣ် မံဃၢသနာ်က့န့ၣ် တစဲၤခံဘၣ်. ကစၢ်ယွၤတဟဲစဲၤခံနီတဘျီဘၣ်. God's timing မ့ၢ်တၢ်လၢအဘၣ်ဆၢဘၣ်ကတီၢ်န့ၣ်လီၤ. အဃိန့ၣ်ဒီးပဘၣ်သ့ၣ်ညါ လၢဖဲတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ်န့ၣ် အဝဲအံၤန့ၣ်န့ၣ် ကစၢ်ယွၤအိၣ်ဒီးပှၤန့ၣ်မ့ၢ်တၢ်အဂ့ၤကတၢၢ်လီၤ. ပှၤကညီအိၣ်ဒီးပှၤဒၣ်လဲာ်န့ၣ် ပှၤကညီမၤစၢၤပှၤ တသ့ခဲလၢာ်ခဲဆ့ဘၣ်. အဃိတၢ်ဟ့ၣ်ဂံၢ်ဟ့ၣ်ဘါခံဘိတဘိ, တၢ်ဟ့ၣ်ခိၣ်ဟ့ၣ်နီၤခံဘိတဘိ, ဒီးဖဲလၢပဘၣ်ကီဘၣ်ခဲအဆၢကတီၢ် ကစၢ်ယွၤအိၣ်ဒီးပှၤန့ၣ် မ့ၢ်တၢ်အဂ့ၤကတၢၢ်န့ၣ်လီၤ. ဒီးတၢ်လၢခံတမံၤန့ၣ် ဖဲပဘၣ်ကွၢ်ဆၢၣ်မဲာ်ဒီးဒုၣ်ဒါအခါ ကစၢ်ယွၤအိၣ်ဒီးပှၤန့ၣ်အဂ့ၤကတၢၢ်လီၤ. ဖဲပဘၣ်ကွၢ်ဆၢၣ်မဲာ်ဒီးဒုၣ်ဒါအခါ ကစၢ်ယွၤအိၣ်ဒီးပှၤန့ၣ် အဂ့ၤကတၢၢ်လီၤ. ဒုၣ်ဒါစံးတၢ်န့ၣ် အဝဲအိၣ်ကလုာ်ကလုာ်မံၤမံၤလီၤ. လၢပမဲာ်လၢပထံၣ်အီၤသ့အိၣ်, ပမဲာ်လၢပထံၣ်အီၤတသ့အိၣ်, လၢပတဆိကမိၣ်အီၤ, မုၢ်ထီၣ်မုၢ်နုာ်ကစၢ်ကဆီမဲလကၤ တကးဒံးဘၣ် လၢ အယ 16 မျက်နှာ အဝဲန့ၣ် ဟဲဝဲသ့ လၢကျဲလၢပတဆိကမိၣ်ဘၣ်အပူၤလီၤ. စီၤဒၤဝံး အဝဲလဲၤထံၣ်လိာ်အသးဒီးစီၤကၤလံယၤ, ပမ့ၢ်ထိၣ်သတြီၤကွၢ်န့ၣ် ပှၤလၢတစူၢ်တနာ်တၢ်သ့ၣ်တဖၣ် အဝဲတဲဒၣ်ဝဲအိၣ်ဒီးဒၣ်ဒၣ်အံၤလီၤ. လၢန့ၣ်အီၤန့ၣ်ဒုးတၢ် အိၣ်ဒီးအစုကဝဲၤ, အိၣ်ဒီးအတၢ်ပီးတၢ်လီအကူအသိး, အဝဲတဂၤတၢ်မနုၤမးတအိၣ်, အိၣ်ဒၣ်ဘါကွၢ်သိလၢပှၢ်လၢ်ကျါ, အိၣ်ဒၣ်အဝဲ အလၢၢ်ဖိ လၢအဝဲ ဟး ကကူၣ်တၢ်အဂီၢ်လီၤ. ဘၣ်ဆၣ်န့ၣ်ပထံၣ်သ့လီၤ. ကစၢ်ယွၤအိၣ်ဒီးအီၤ အဃိန့ၣ်ဒီးစီၤကၤလံယၤအကိာ်ဘၣ်တ့ၢ်လီၤ. ပတၢ်ပဒုၣ်ပဒါ ဒိၣ်ထဲသိးစီၤကၤလံယၤလၢအိၣ်သ့အီၤလီၤ. ပဒုၣ်ပဒါလၢပတဆိကမိၣ်အိၣ်သ့အီၤလီၤ. အဝဲအံၤန့ၣ်န့ၣ် ပသ့ၣ်ညါလၢကစၢ်ယွၤမ့ၢ်အိၣ်ဒီးပှၤန့ၣ် အဝဲအံၤ မၤစၢၤပှၤသ့အဃိသတးန့ၣ်ဒီး မ့ၢ်တၢ်အဂ့ၤလီၤ. ပမ့ၢ်ကွၢ်ဖဲစံၣ်ညီၣ်ကွီၢ်အဆၢဒိၣ် 7 န့ၣ် အဝဲမ့ၢ်ဒၣ်စီၤကံဒိၣ်ဒီးအပှၤ 300 လီၤ. ကစၢ်ယွၤဟ့ၣ်လီၤအီၤတၢ်စုကဝဲၤ ဖဲအသီခါအဝဲကိးထီၣ်ဝဲန့ၣ် ပှၤဟဲလၢ 2000 အဘျဲၣ်, ပှၤလၢဒုၣ်ဒါန့ၣ် အါဒ်မ့ၢ်ဂီၤဟီၣ်ဂီၤစီၤ နထိၣ်သတြီၤတန့ၢ်ဘၣ်. ဘၣ်ဆၣ် 2000 ဘျဲၣ် ကစၢ်ယွၤတဲအါ မၢအက့ၤ, ဒီးပှၤက့ၤ, ပှၤက့ၤဒီးပှၤအိၣ်တ့ၢ် 1000, ကစၢ်ယွၤတဲအါ ဒီး 300 လီၤ. ကစၢ်ယွၤဟ့ၣ်ဒၣ်အီၤ 300 လၢကလဲၤဒုးအဒုၣ်အဒါ လၢအါဒ်မ့ၢ်ဂီၤဟီၣ်အသိးန့ၣ်လီၤ. ဒီးကစၢ်ယွၤဟ့ၣ်လီၤအစုကဝဲၤ, တၢ်စုကဝဲၤလၢဃဲၣ်ဧိၤဘီဧိၤနးဧိၤ တၢ်လၢပကတဲလၢ လူၤထီၣ်တၢ်ဆၢကတီၢ်တမ့ၢ်ဘၣ်. ကစၢ်ယွၤဟ့ၣ်ဒၣ်အီၤကွဲၤတဖျၢၣ်, ဒီးသပၢၤ, သပၢၤမးန့ၣ်တမ့ၢ် stick အသပၢၤ, သပၢၤဟီၣ်ခိၣ်, ဝံၤဒီး straw, အဝဲန့ၣ်ပမ့ၢ်ကွၢ်သၢမံၤလီၤ တမ့ၢ်တၢ်ဒုး အတၢ်ပီးတၢ်လီသနာ်က့န့ၣ် ခီဖျိလၢကစၢ်ယွၤအိၣ်ဒီးစီၤကံဒိၣ်ဒီးအပှၤ 300 ဒီးအဝဲသ့ၣ်မၤနၢၤတၢ်န့ၣ်လီၤ. အဝဲန့ၣ်န့ၣ်ဒုၣ်ဒါလၢမဲာ်သကိးမဲာ် လၢအဝဲသ့ၣ်ထံၣ်ဝဲလီၤ. စီၤယဟိၤၡဖးဒီးအပှၤသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤအိၣ်ဒီးအီၤလီၤ. ကစၢ်ယွၤလဲၤဒီးအဝဲသ့ၣ်လီၤ. တၢ်လၢအဘၣ်မၤဝဲန့ၣ် စံးထီၣ်ပတြၢၤကစၢ်ယွၤ, ဒီးဖဲလၢအစံးထီၣ်ပတြၢၤကစၢ်ယွၤန့ၣ် ဒုၣ်ဒါသၢဖု လၢအအါဝဲဂီၢ်ဝဲန့ၣ် မၤသံလိာ်ဒၣ်အသးကဒဲကဒဲလီၤ. တလိၣ်ဒၣ်လဲာ်လၢအဝဲသ့ၣ်မၤသံဝဲဘၣ်န့ၣ်လီၤ. အဃိဒီးပထံၣ်ဘၣ်လၢ ကစၢ်ယွၤမ့ၢ်အိၣ်ဒီးနၤန့ၣ် နဒုၣ်နဒါမ့ၢ်အါဒ်မ့ၢ်ဂီၤဟီၣ်အသိးသနာ်က့န့ၣ် အဝဲမၤနၤတနၢၤဘၣ်. ဖဲခံကွဲးနီၣ်တၢ် 25 န့ၣ် စီၤပၤအမၤစံယၤ အဝဲန့ၣ်ကလဲၤဒုးတၢ်အဂီၢ်န့ၣ် အပှၤန့ၣ်အိၣ်ဒၣ် 30,000 လီၤ. အဃိန့ၣ်ဒီး အဝဲဒိးလဲၤအါထီၣ်ဝဲ ပှၤအဂၤ 10,000, အဃိန့ၣ်ဒီး အဝဲကဲလီၤဝဲပှၤ 40,000. ဘၣ်ဆၣ်သနာ်က့န့ၣ် ဝံတဂၤန့ၣ်အတၢ်ဟဲတဲအီၤ, ပှၤ 10,000 အံၤမ့ၢ်လဲၤသကိးနၤသနာ်က့, သုမ့ၢ်အိၣ် 40,000 သနာ်က့န့ၣ် သုတနၢၤဘၣ်. ဘၣ်မနုၤန့ၣ် ကစၢ်ယွၤတအိၣ်ဒီးသုဘၣ်. အဃိမၢပှၤ 10,000 အံၤန့ၣ် က့ၤ, က့ၤကဒါက့ၤ, ဒီးအဝဲတဲ ယဘၣ်ဒိးလဲအီၤလၢ စ့အတယၢၢ်မ့ၢ်နီၤ, အကံကၤ 1000 ဒီး ဆိကအါမ့ၢ်ညါန့ၣ်နီၤ, စ့အလီၤတံၢ်အကံကၤ 1000, ဒီးယကဘၣ်မၤဒ်လဲၣ်, အဝဲဟ့ၣ်လီၤဝဲ, ဒီးဝံအတၢ်တဲအီၤ ကစၢ်ယွၤဟ့ၣ်အါန့ၢ်နၤဝဲအံၤသ့, အဃိန့ၣ်ဒီး နမ့ၢ်လဲၤကိးပှၤ 10,000 ဝဲအံၤန့ၣ် နတနၢၤလ့ၤတက့ၢ်ဘၣ်, ဒီးဒုးက့ၤဝဲ, ထံၣ်ဘၣ်လၢအဝဲမၤနၢၤတၢ်. အဃိန့ၣ် ပှၤကညီန့ၣ် အဝဲကွၢ်ဝဲလၢတၢ်အနီၣ်ဂံၢ်မ့ၢ်နီၤ, ပှၤအနီၣ်ဂံၢ်မ့ၢ်အါ, တၢ်စုကဝဲၤမ့ၢ်ဂ့ၤ, ဘၣ်ဆၣ်သနာ်က့န့ၣ် ကစၢ်ယွၤအဂီၢ်န့ၣ် တၢ်ဝဲတမ့ၢ်တၢ်လၢအကါဒိၣ်ဘၣ်. ပမ့ၢ်ကွၢ်ဖဲခံစီၤပၤအဆၢဒိၣ် 6 အဆၢဖိ 8 တုၤလၢ 17 န့ၣ် အဝဲပကထံၣ်ဘၣ် ဖဲလၢ ဝံအၤလံၤၡါအပျဲၢ် အဝဲဂီၤခီဂဲၤဆၢထၢၣ်တဘျီထံၣ်ဝဲဒၣ် အလၤဒုၣ်ဒါသ့ၣ်တဖၣ်ဝးတရံး, အဝဲသ့ၣ်အိၣ်တၢ်အလီၢ်တဘျီ တဲဝဲတၢ်ကီလံ တဘျီပျံၤတၢ်ဖုးတၢ်, ဘၣ်ဆၣ်ဝံအၤလံၤၡါတဲအီၤ တဘၣ်ပျံၤတဂ့ၤ. ပှၤအိၣ်လၢတကပၤန့ၣ် အါန့ၢ်ဒံးပှၤအိၣ်လၢအဝဲသ့ၣ် အဝဲတထံၣ်ဝဲ. အဃိန့ၣ်ဒီး ဝံအလံၤၡါဘါထုကဖၣ် ဒီးဖဲကစၢ်ယွၤအိးထီၣ်အမဲာ်န့ၣ် အဝဲထံၣ်ဝဲတဘျီ ကသ့ၣ်မ့ၣ်အူသ့ၣ်တဖၣ် ကသ့ၣ်မ့ၣ်အူသ့ၣ်တဖၣ်မ့ၢ်ဂ့ၤ, လံာ်ကဟၣ်မ့ၣ်အူသ့ၣ်တဖၣ်မ့ၢ်ဂ့ၤ, အိၣ်ဝးတရံး, အိၣ်ဝးတရံးဝဲ. အဃိန့ၣ်ဒီး တဘျီအဝဲသူၣ်ခုသးခုဝဲလီၤ. ပှၤကညီန့ၣ် ပသ့ၣ်ညါလၢ ပပာ်ဂံၢ်ပာ်ဘါလၢပှၤကညီကဒဲကဒဲ ဒီးခီဖျိလၢပပာ်ဂံၢ်ပာ်ဘါလၢပှၤကညီကဒဲကဒဲအဃိသတးန့ၣ် အဝဲအံၤန့ၣ် မ့ၢ်တၢ်လၢအတဘၣ်ကစၢ်ယွၤအသးန့ၣ်လီၤ. မ့ၢ်ဒၣ်တၢ်လၢ ကစၢ်ယွၤအိၣ်ဒီးပှၤအံၤန့ၣ် မ့ၢ်တၢ်လၢတၢ်ပှဲၤလၢ ပဝဲကိးဂၤဒဲးအဂီၢ်လီၤန့ၣ်န့ၣ် အဝဲမ့ၢ်တၢ်လၢအပာ်ဖျါထီၣ်ဝဲဒၣ်န့ၣ်လီၤ. လံာ်စီဆှံအတၢ်မ့ၢ်တၢ်တီအံၤန့ၣ်န့ၣ် မ့ၢ်တၢ်လၢ ပသမၢအီၤအလီၢ်တအိၣ်ဘၣ်. ဒီးဆၢကတီၢ်ခဲအံၤန့ၣ်န့ၣ် အိၣ်ဒီးပဒုၣ်ပဒါ, အိၣ်ဒီးပဒုၣ်ပဒါ လၢအဝဲပသ့ၣ်ညါလၢ ဒိးန့ၢ်ပှၤ, အါန့ၢ်ပှၤ, ဘၣ်ဆၣ်သနာ်က့န့ၣ် ကစၢ်ယွၤအိၣ်လၢပတကပၤလီၤ. ခီဖျိလၢကစၢ်ယွၤအိၣ်လၢပတကပၤအဃိသတးန့ၣ်ဒီး အဝဲန့ၣ်အလီၢ်တအိၣ်လၢ ပကဘၣ်ပျံၤဘၣ်ဖုး, အလီၢ်တအိၣ်လၢ ပကဘၣ်သူၣ်ဒ့ဒီးသးဒ့ဒီးဘၣ်န့ၣ်လီၤ. အဂ့ၢ်ဒ်လဲၣ်န့ၣ် ကစၢ်လၢပဘါအီၤတဂၤအံၤန့ၣ် အဝဲမ့ၢ်ဝဲဒၣ်ကစၢ်လၢအသ့တၢ်လၢာ်, အဝဲမ့ၢ်ကစၢ်တဂၤလၢ အထံၣ်တၢ်တူၢ်ကွၢ်တၢ်ဖျါ, ဒီးအဝဲမ့ၢ်ကစၢ်တဂၤလၢ တစူးကွံာ်ညိကွံာ်ပှၤဘၣ်. ဒ်အဝဲတဲတ့ၢ်ဝဲစီၤယိၤၡူအသိး, မ့ၢ်စဲဃဲၣ် တစူးကွံာ်ညိကွံာ်စီၤယိၤၡူ, အဃိန့ၣ်ဒီး ထဲလၢအဝဲသ့ၣ်လဲၤဒုးတၢ်အဆၢကတီၢ်န့ၣ် ကစၢ်ယွၤအိၣ်ဒီးအဝဲသ့ၣ်, အဝဲဒီးပှၤကံၢ်ပူၤဖိသ့ၣ်တဖၣ် တုၤဒၣ်လဲာ်ကစၢ်ယွၤတ့ၢ်လီၤ သုးအလၢၢ်သ့ၣ်တဖၣ်လၢမူခိၣ်, ဒီးပှၤသ့ၣ်တဖၣ်အံၤန့ၣ်သံဝဲ အနီၣ်ဂံၢ်အါန့ၢ်ဒံး စီၤယိၤၡူ ဒီးအပှၤသ့ၣ်တဖၣ် မၤသံအီၤန့ၣ်လီၤ. အဃိန့ၣ်ဒီး တုၤမ့ၢ်ကစၢ်ယွၤမံအိၣ်လၢနတကပၤန့ၣ် နဒုၣ်နဒါလၢနထံၣ်အီၤလၢ နမဲာ်ပှဲၤမဲာ်ပှဲၤနၤမ့ၢ်ဂ့ၤ, နဒုၣ်နဒါလၢနတထံၣ်အီၤလၢနမဲာ်ချံမ့ၢ်ဂ့ၤန့ၣ် အဝဲန့ၣ်န့ၣ် နမၤနၢၤအီၤသ့လီၤ. ပှၤတဂၤဖဲလၢအဝဲ ကဘၣ်လဲၤဆှၢစ့လၢတၢ်လီၢ်တတီၤန့ၣ် အဝဲဘၣ်လဲၤခီဝဲတၢ်လီၢ်လၢပှၤလီၤဖျဲးဘၣ်နီၤ, ပှၤတဟးထီၣ်ဟးလီၤအလီၢ်. အဃိန့ၣ်ဒီး အဝဲဘါထုကဖၣ်, ဒီးအဝဲဟံၣ်ဖိဃီဖိဘါထုကဖၣ်, ပှၤလၢအသ့ၣ်ညါအီၤသ့ၣ်တဖၣ်ဘါထုကဖၣ်ဝဲ. ပှၤတဂၤလၢအအဲၣ်ဒိး ဂုာ်န့ၢ်အဝဲအတိၢ် သ့ၣ်ညါဝဲလၢအဝဲကလဲၤဝဲကျဲ, အဃိန့ၣ်ဒီး လဲၤခီဘၣ်စၢၤဝဲ, လဲၤခီဘၣ်စၢၤဝဲ, ဒီးဖဲလၢပှၤတဂၤန့ၣ်လဲၤတုၤလၢတၢ်လီၢ်ဖဲန့ၣ်အခါန့ၣ်, ဒီးပှၤလၢအဲၣ်ဒိးဂုာ်န့ၢ်အတိၢ်တဂၤ ဖဲအဝဲယူာ်ဃီၤဝဲ အကျိလၢကခးဝဲန့ၣ် အကျိန့ၣ်လီၤပတီၢ်ဝဲ, ဒီးလၢခံပှၤတဂၤန့ၣ်န့ၣ် ဒိးန့ၢ်ဘၣ်တၢ်ဆူးတၢ်ဆါ, အဝဲပှၤဘၣ်တီၢ်လီၤလၢတၢ်ဆါဟံၣ်, ဒီးပှၤလၢဘၣ်လဲၤဆှၢစ့တဂၤန့ၣ်လဲၤဒီးဟဲက့ၤတုၤဝဲ, ဒီးလၢခံဒီး ပှၤတဲအီၤလၢပှၤတဂၤအဲၣ်ဒိးထံၣ်နၤ ဒီးအဝဲလဲၤဝဲ, ဒီးဖဲန့ၣ်န့ၣ် အတၢ်တဲအီၤ တၢ်ဂ့ၢ်တၢ်ကျိၤဘၣ်နီၤ, ဒီးဖဲလၢယသးကခးနၤန့ၣ် ပှၤတဂၤဟဲလၢပဘၢၣ်စၢၤဘၣ်နီၤ, ပှၤတဂၤဟဲလၢပဘၢၣ်စၢၤ, ဒီးခီဖျိလၢပှၤဝဲန့ၣ် ဟဲလၢပဘၢၣ်စၢၤဒီး ကျိလၢယဖီၣ်ဃာ်န့ၣ် လီၤပတီၢ်ဝဲဒၣ်န့ၣ်လီၤ, လီၤတီၢ်ဝဲဒၣ်, ဒီးတၢ်ဒိးန့ၢ်ဘၣ်တၢ်ဆါဝဲဘၣ်နီၤ, အဃိန့ၣ် ပှၤဝဲန့ၣ်န့ၣ်မတၤလဲၣ်. ဒီးပှၤလၢအဆှၢစ့တဂၤန့ၣ် အဝဲတဲဝဲ ယလဲၤတဂၤလီၤ, ဘၣ်ဆၣ်သနာ်က့န့ၣ် ယဟံၣ်ဖိဃီဖိဘါထုကဖၣ်, ပှၤလၢယသ့ၣ်ညါအီၤသ့ၣ်တဖၣ်ဘါထုကဖၣ်, မ့ၢ်လၢယဘၣ်စီၣ်စ့အါအါ, ဒီးဘၣ်လဲၤတၢ်အဃိလီၤ. မ့ၢ်ဒၣ်ကစၢ်ယွၤလၢအဒီသဒၢအီၤလီၤ. အဃိန့ၣ်ဒုၣ်ဒါန့ၣ် လၢပထံၣ်ပှဲၤမဲာ်ပှဲၤနါအိၣ်, လၢပတထံၣ်လၢပမဲာ်ပှဲၤမဲာ်ပှဲၤနါ, ဒီးအဝဲစိာ်ပှၤ လၢကမၤပှၤ ကမၤအၢမၤသီပှၤအိၣ်, အလီၢ်တအိၣ်လၢပပျံၤအီၤဘၣ်. ဖဲကစၢ်ယွၤအိၣ်ဒီးပှၤန့ၣ် အဝဲန့ၣ်န့ၣ် ပမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်လီၤ. အဃိန့ၣ် တၢ်ကတိၤဖိတဘီတဲဝဲဒၣ်, When we have nothing left but God, we'll find that God is enough. ဖဲတၢ်မနုၤမးတအိၣ်ဒီးပှၤ တၢ်လဲၤသဒၣ်ကွံာ်ပှၤခဲလၢာ်ခဲဆ့ မ့ၢ်အိၣ်တ့ၢ်ဒၣ်ထဲကစၢ်ယွၤန့ၣ် လၢလီၤ, လၢပှဲၤဝဲဒၣ်လီၤ. တၢ်မနုၤမးတလိၣ်လၢၤဘၣ်န့ၣ်လီၤ. God is our security guard, always on the job. ကစၢ်ယွၤန့ၣ်မ့ၢ်ဝဲဒၣ်ပှၤလၢအကွၢ်လီၤပှၤထီဘိလီၤ. ဒီးအဝဲန့ၣ်န့ၣ် မ့ၢ်ပှၤတဂၤလၢ တဟံးန့ၢ် ပကတဲလၢတဟံးန့ၢ် တၢ်အခွဲးဘၣ်နီၤ, ခွင့်မယူဘၣ်နီၤ, အဝဲ ထီဘိန့ၣ် မ့ၢ်ပှၤလၢအကွၢ်ပှၤဒီး ဒီသဒၢပှၤလီၤ. တဘျီတဘျီကစၢ်ယွၤန့ၣ် အဝဲမၤဂၢၢ်န့ၢ်ပှၤကလံၤမုၢ်လၢအဟဲဘၣ်ပှၤလီၤ. ဘၣ်ဆၣ်တဘျီတဘျီန့ၣ် အဝဲပျဲဝဲကလံၤမုၢ်န့ၣ် ကဘၣ်ကအူဝဲလၢလီၤပျံၤလီၤဖုး, ဒီးအဝဲမၤဂၢၢ်မၤမုာ်ပဝဲသ့ၣ်တဖၣ်န့ၣ်လီၤ. အခဲလီၤဂာ်ဒ်ကလံၤမုၢ်တခါအံၤန့ၣ်တဂၢၢ်, ဘၣ်ဆၣ်န့ၣ်ကစၢ်ယွၤအိၣ်ဒီးပှၤ မၤမုာ်ပှၤအဃိန့ၣ် အဝဲအံၤန့ၣ်ပသ့ၣ်ညါလၢတၢ်သ့ၣ်တဖၣ်အံၤန့ၣ်န့ၣ် မၤပျံၤမၤဖုးပှၤတုၤဒၣ်လဲာ် ပကဘၣ်သူၣ်ကိၢ်သးဂီၤ ဒီးဃ့ၢ်ဆူန့ၣ်ဃ့ၢ်ဆူအံၤန့ၣ် တအိၣ်ဘၣ်န့ၣ်လီၤ. အဃိန့ၣ်ဒီး အဝဲအံၤပသ့ၣ်ညါလၢကစၢ်ယွၤလၢအအိၣ်ဒီးပှၤတဂၤအံၤန့ၣ်န့ၣ် အဝဲမ့ၢ်ကစၢ်တဂၤလၢအခံနၤဒီးယၤ ပဘူၣ်သကိးဘါသကိးဝဲ, မ့ၢ်နၤဒီးယၤလၢပသန့ၤပသးအလီၢ်န့ၣ်လီၤ. ယိၤဟၣ် 14:27 တဲဝဲဒၣ်လၢ ယပာ်လီၤတဲာ်တ့ၢ်န့ၢ်သု ယတၢ်ဃူတၢ်ဖိး, ယတၢ်ဃူတၢ်ဖိးဒၣ်ယဲ လၢယဟ့ၣ်လီၤသု, ယတဟ့ၣ်လီၤအီၤဒ်ပှၤဟီၣ်ခိၣ်ဖိဟ့ၣ်သုအသိးဘၣ်. သုတသူၣ်ကိၢ်သးဂီၤတဂ့ၤ, ဒီးသုတပျဲတၢ်မၤတံာ်တာ်သုတဂ့ၤ, ဒီးပျံၤတၢ်တဂ့ၤ. အဝဲလၢခ့ခါအကျိာ်န့ၣ်လီၤ. အဃိန့ၣ်ဒီး ပသ့ၣ်ညါလၢတၢ်ကီတၢ်ခဲ တၢ်ပျံၤတၢ်ဖုး ကလံၤမုၢ်သီၣ်ဂီၤ ကဘၣ်ပှၤလီၤ. ဘၣ်ဆၣ်သနာ်က့န့ၣ် အဝဲအံၤန့ၣ်န့ၣ် အလီၢ်တအိၣ်လၢ ပကဘၣ်ပျံၤတၢ်ဖုးတၢ်ဘၣ်. နၤဒီးယၤပအိၣ်ဒီးကစၢ်လၢအကွၢ်လီၤပှၤထီဘိတဂၤ အဃိန့ၣ်ဒီးအလီၢ်တအိၣ်ဘၣ်. ထါစံးထီၣ်ပတြၢၤ 68 အဆၢဖိ 19 န့ၣ် ကိးနံၤဒဲးန့ၣ် ကစၢ်ယွၤဆိကမိၣ်တၢ်လၢနဂ့ၢ်လီၤ. 2 သ့းစၤလနံ အဆၢဒိၣ် 3 အဆၢဖိ 3 န့ၣ် ကိးနၣ်ရံၣ်ဒဲးန့ၣ် ကစၢ်ယွၤကွၢ်ထွဲနၤလီၤ. 1 ပ့းတရူး အဆၢဒိၣ် 5 အဆၢဖိ 7 န့ၣ် ကိးမံးနံးဒဲးန့ၣ် ကစၢ်ယွၤကဟုကယာ်နၤလီၤ. ယံးရမံယၤ 31:3 ကိးဆဲးကီးဒဲးန့ၣ် ကစၢ်ယွၤအဲၣ်နၤလီၤ. ဒီပုၢ်ဝဲၢ်ဧၢ, မနုၤလိၣ်ဒ်လဲၣ်. ကိးနံၤဒဲး ကိးနၣ်ရံၣ် ကိးမံးနံး ကိးဆဲးကီးန့ၣ် ကစၢ်ယွၤတမၤလီၤဖဲးလီၤဟိ အတၢ်အံးထွဲကွၢ်ထွဲပှၤဘၣ်. အဃိန့ၣ်ဒီးအလီၢ်တအိၣ်လၢ ပကဘၣ်ယိၣ်ဘၣ်ဘီတၢ်ဘၣ်န့ၣ်လီၤ. ပှၤကွဲးထါ 51:11 တဲဝဲ, ညိကွံာ်ယၤလၢနမဲာ်ညါတဂ့ၤ, ဒီးဟံးထီၣ်ကွံာ်နသးစီဆှံလၢယၤတဂ့ၤ. အဝဲန့ၣ်မ့ၢ်ဝဲဒၣ် တၢ်ဂံၢ်တၢ်ဘါလၢနၤဒီးယၤ ပှၤကညီမ့ၢ်လဲၤသဒၣ်ပှၤ မ့ၢ်ညိကွံာ်ပှၤသနာ်က့န့ၣ် ကစၢ်ယွၤမ့ၢ်တညိကွံာ်ပှၤန့ၣ်ဒီး တၢ်လၢတၢ်ပှဲၤလၢပဂီၢ်န့ၣ်လီၤ. အဃိပသ့ၣ်ညါလၢပှၤလၢအအိၣ်ဒီးပှၤ ဒီးပှၤလၢအတလဲၤသဒၣ်ပှၤနီတဘျီန့ၣ်မ့ၢ်ဒၣ် ကစၢ်လၢပဘါအီၤတဂၤန့ၣ်လီၤ. ဒီးလၢအကတၢၢ်န့ၣ် ယအဲၣ်ဒိးဟ့ၣ်ဂံၢ်ဘါလၢယၡါယၤအဆၢဒိၣ် 49 အဆၢဖိ 14 ဒီးတုၤလၢ 16, ပှၤယရူၤၡလ့ၣ်ဖိစံး, ယွၤပာ်တ့ၢ်ပှၤလံ. ဘၣ်ဆၣ်ဒီးကစၢ်ယွၤစံးဆၢအီၤ, ပိာ်မုၣ်တဂၤသးပ့ၤနီၣ်အဖိဒၣ်ဝဲကသ့ဧါ. ဒီးတအဲၣ်ဘၣ်အဖိလၢအဆံးစၢ်ထီၣ်ဝဲန့ၣ်ဘၣ်ဧါ. မိၢ်တဂၤမ့ၢ်သးပ့ၤနီၣ်အဖိဒၣ်လဲာ်န့ၣ်, ယတသးပ့ၤနီၣ်ဘၣ်နၤနီတစုဘၣ်. ဝ့ၢ်ယရူၤၡလ့ၣ်ဧၢ, ယသးပ့ၤနီၣ်နၤတသ့နီတစုဘၣ်. ယကွဲးလီၤတ့ၢ်လံနမံၤလၢယဆူညါသးတဖၣ်အလိၤ, နဝ့ၢ်ခိၣ်ဒူတဖၣ်အိၣ်လၢယမဲာ်ညါတထံၣ်ဃီလီၤ. ဝ့ၢ်ယရူၤၡလ့ၣ်အလီၢ် ပမ့ၢ်ထၢနုာ်လီၤနမံၤယမံၤန့ၣ်ဒီး, အဝဲကမ့ၢ်မးတၢ်ဂံၢ်တၢ်ဘါဖးဒိၣ်လၢပဝဲနၤဒီးယၤ လၢပမ့ၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢပဘူၣ်သကိးဘါသကိးတၢ် ဒီးပှၤလၢအဘၣ်ထွဲဒီးပှၤသ့ၣ်တဖၣ်အဂီၢ်န့ၣ်လီၤ. မ်ကစၢ်ယွၤအတၢ်အိၣ်ဒီးပှၤလၢအဂ့ၤကတၢၢ်အံၤန့ၣ် ကမ့ၢ်ဒၣ်ဝဲတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်.